နံၤလၢအဂ့ၤ နံၤလၢအဂ့ၤ ဂိၤမီၣ်တကိးဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဖိဒိၣ်ကၢ်လံ. တနံၤညါယဃုတၢ်လီၢ်သၢတီၤ အတပူၤဒီးဟဲလီၤလၢမဲၢ်တရံး, အဆိကမိၣ်သးလၢယဒၢးန့ၣ် ထီၣ်လီၤထီၣ်လီၤ မၤတၢ်ကစီၣ်တသ့ဘၣ် မၤသ့နာ်က့ဒီး ပာ်လီၤဂ့ၤဒီပုၢ်ဝဲၢ်တသ့ဘၣ်. အဃိယဟဲထီၣ်ဒီးလၢတၢ်ကွၢ်ကီလီၢ်လၢကိးဝဲဒၣ်လၢ မီၣ်တကံၤလိၤ မတလိၣ်တန့ၢ်က့ဘၣ်. OK ယဆိကမိၣ်မ့ၢ်တန့ၢ်ဘၣ်ဒီး ယကထီၣ်ဒီးလၢပကိးဝဲသူပနုၤဒ့လၢယလဲၤတ့ထီၣ်ဒဲလိၤန့ၣ်, အဒ်သိးသိး အဟ့ တမံၤဂ့ၤတမံၤဂ့ၤ လဲၤညီလၢမဲၢ်တရံး, ဟဲပှ့ၤအီၣ်ဒီးအလူတံၢ်နီၣ်တကံလိၤ ဆိကမိၣ်တၢ် ယလံၤအီၣ်ဝဲဝံၣ်ယအီၣ်ဝံၣ်က့ၤ ဖီဒီးဆီညၣ်မးနီၤ, ဒီးယဟဲလီၤဝဲန့ၣ်လီၤနီၤ. ဒီး တၢ်ကစီၣ်တၢတခါလၢ အဲၣ်ဒိးပာ်လီၤဂ့ၤဒီပုၢ်ဝဲၢ်ကညီဖိသ့ၣ်တဖၣ်နီၤ, အဝဲဒၣ်စံးဝဲဒၣ်ဒ်အံၤနီၤ, อานาวิน อดีต สส อนาคตใหม่ที่ย้ายซบภูมิใจไทย ซาเล้งคว่ำ ขณะไปสมัครนายก อบต. အခိၣ်တီလၢကညီကျိာ်ဒ်တတဲအါဘၣ် ယကတဲညီပှၤဒိၣ်ထ့ဖှီၣ်အသး ဒီးစုဘျုးခီၣ်ဘျုးဝဲဒၣ်န့ၣ်လီၤ. တၢ်ထ့ဖှီၣ်သးန့ၣ် အိၣ်ဝဲဒၣ် အအိၣ်ဒီးတၢ်ပညိၣ်ဒီပုၢ်ဝဲၢ်နီၤ, တချုးလၢယလဲၤလၢတၢ်ကစီၣ်ဘၣ် အဲၣ်ဒိးတဲဆိကဲအံၤ, အဝဲမ့ၢ်လဲၤဒိးအကါန့ၣ် တခိၣ်ခိၣ်န့ၣ် အကကွဲၢ်လၢ ခံကကွဲၢ်သၢကကွဲၢ်စှၤကတၢၢ်လီၤ. ပှၤတဒူၣ်န့ၣ် တဲဝဲဒၣ်စီၤစီၤနီၤ မ့ၢ်ဘၢ ကရူဘျီၣ်ကရူတဂၤ လၢအဝဲစံၣ်ထီၣ်ဝဲဒၣ်လၢ ဖံဖၢအဖး ဒီးက့ၤအိၣ်ဝဲဒၣ်လၢ ภูมิใจไทย အဝဲအံၤဃုထၢဝဲဒၣ်လၢကလဲၤလီၤဝဲဒၣ် ပကိးလၢ ကၠီၣ်တဲၣ်ကိးလၢ นายก อบต. ပကကိးလၢတၢ်ဂုၤထီၣ်သီထီၣ်ကရူၢ်နဲၣ်ရွဲၣ်, ဒီးလဲၤဝဲဒၣ်ဒီးအဖှဲးစံန့ၣ် တစှၤဂၤဘၣ်နီၤ, ကအိၣ်ယဲၢ်ဂၤဃုဂၤ တၢ်တဒူၣ်န့ၣ် စးလ့တဒူၣ်န့ၣ် နနီၢ်တသ့ဘၣ် တပီၢ်ကျဲဘၣ် ယဲယမၤဒီးတခိၣ်တကျၢၢ်န့ၢ်ယၤတဘျီခံဘျီယဲ တမ့ၢ်တၢ်ဂ့ၤဘၣ်. အဲၣ်ဒိးပှၤနီၢ်ညီနုၢ်လီၤ အဝဲဒၣ်န့ၣ် လၢဝ့ၢ်ပူၤ အတၢ်ပညိၣ်ကွၢ်စိန့ၣ် မ့ၢ်ဝဲဒၣ်ပာ်ဖျါထီၣ်ဝဲဒၣ်တၢ်အိၣ်ဘူးအိၣ်တံၢ်ဝဲဒၣ်ဒီး ဒူဖိသဝီဖိ တပာ်ဒိၣ်ပာ်ထီသးဘၣ်ဒ်န့ၣ်, ဒီးတၢ်တနီၤလံၤဘၣ်ဒုး ဒီးတၢ်ဘျ့တဲဝဲဒၣ်မူခိၣ်စူၤဒီး တကျၢၢ်ဝဲဒၣ် တကျၢၢ်ဝဲဒၣ်ဒီး ဘၣ်ဒိဘၣ်ထံးစုဘျုးခီၣ်ဘျုး မဲာ်သၣ် ခိၣ်သၣ်ခံညီထီၣ်အိၣ်တနီၤ မ့မ့ၢ်လၢ ပကတဲမးခဲလၢာ်ခဲဆ့ အဝဲမ့ၢ်ဝဲဒၣ် จิตวิทยา ဘၣ်ဃးဝဲဒၣ်လၢထံရူၢ်ကီၢ်သဲး လၢဘၣ်ဃးလၢတၢ်ပြၢ ဒ်သိးလၢပှၤထံဖိကီၢ်ဖိ ကဟံၣ်ကၠိအီၤလၢ အဝဲတပာ်ဒိၣ်သးဘၣ် ဟဲဒိးမးစးလ့, တၢ်လၢစးလ့န့ၣ် မီတပူၤလီၤ. မီတပူၤနာ်က့ အိၣ်ဒၣ်ခီၣ်ထံးသၢပ့ၤလၢလီၢ်ခံနဆ့ၣ်နီၤန့ၣ်တဘျုးဂၤ, နနီၢ်တသ့ဘၣ်တပီၢ်ကျဲဒ်သိးစဲးကဲးဘၣ်, ဒ်သိးမီတပူၤဘၣ်. ဒီးဝဲဒၣ် တၢ်ကစီၣ်ဘၣ်ဟူမံၤဖျါသၣ်ဝဲဒၣ် ပတီၢ်တမီၣ်အံၤဒ်လဲၣ် ဒီပုၢ်ဝဲၢ် ယကတဲပျးနၤ ကီၢ်ကၠီၣ်တဲၣ် အတၢ်အိၣ်သး တလိၣ်လၢပှၤကပျၢ်လီၤန့ၢ်တၢ်ကစီၣ်လၢ ข่าวสด တခါအံၤန့ၣ် တမ့ၢ်ခီလီၤလီၤဘၣ်. နကဘၣ်ငါပှၤညီ နကဟံးဆံးအါလီၤ ယပာ်လီၤန့ၢ်ယတၢ်ကစီၣ်ခါထံၣ်ယ အဝဲဒၣ်ယမီတပူၤသၢပ့ၤခါတကျၢၢ်ဒီး ယဖှဲးစံသ့ၣ်တဖၣ်ဘၣ်ဒိဘၣ်ထံး, ပှၤမ့ၢ်တဲဟံးသၢမၢကဘၣ်ဟံးသၢမၢ, န့ၣ်မးန့ၣ် ပှၤကွဲးပာ်ဖျါထီၣ်န့ၢ်အီၤ, အဝဲတၢ်အိၣ်သးမၤသးဒ်အံၤ, သနာ်က့သ့ၣ်ဂ့ၤ ပဆိကမိၣ်သးလၢဂ့ၤနီၣ်မ့ၢ် ကီၢ်ပယီၤဒံး, ပတတဲလၢပကညီဘၣ် ကညီဃီဒုးတၢ်, ပကတဲမးထံကီၢ်တအိၣ်ဒံးဘၣ် အိၣ်ဝဲဒၣ် state Karen state ဂ့ၤဖးဒိၣ်လံ. ခဲလၢာ်ခဲဆ့န့ၣ် ကီၢ်ကၠီၣ်တဲၣ်အတၢ်မၤခါအံၤန့ၣ် မ့ၢ်ဝဲဒၣ် တၢ်ဂုၢ်လီၤသးလၢကကဲခိၣ်ကဲနၢ် တၢ်ဂုၢ်လီၤသးလၢကန့ၢ်ဝဲဒၣ်ပှၤကမျၢၢ်အသးသ့ၣ်တဖၣ် အဆၢကတီၢ်ဖဲ ခါအံၤလီၤ လၢကဒိးယွ့သးန့ၣ် ကဲဖှီၣ်သးသ့, မ့ၢ်တုၤလၢကဲဒိၣ်ဘျီ မ့ၢ်ကထံၣ်ကမျၢၢ်ယၤ တဲတဘၣ်ဘၣ်နီၤ ယကဖးကွံာ်ဒီပုၢ်ဝဲၢ်လၢတၢ်ကစီၣ်စဲးဖိဝဲ နီၢ်ကီၢ်န့ၣ် တၢ်တခါအံၤပာ်လီၤဝဲဒၣ်လၢမုၢ်ဃ့ၢ်လီၤခံနၣ်ရံၣ်လၢမဟါတနံၤလၢလါထီၣ် 5 သီနီၤ တဲဝဲဒၣ်ဖဲတၢ်ဆၢကတီၢ် 9 နၣ်ရံၣ်နီၤ လါထီၣ် 5 သီလၢတၢ်အိၣ်တၢ်ဆိးအလီၢ်လၢတၢ်တူၢ်လိာ်တၢ်လီၤခီၣ်ယွ့အသးလၢခိၣ်လၢနၢ်နီၤ ကိးဝဲဒၣ် คลองสาม အဝဲန့ၣ်ဝ့ၢ်ဘီကီးနီၤ อำเภอคลองหลวง จังหวัดปทุมธานีနီၤ ปทุมธานี ပှၤမံၤလၢ อานาวิน รัตนพร รัตนสถาพร တဂၤအံၤ မ့ၢ်ဝဲဒၣ် မ့ၢ်ဘၢလၢဘျီၣ်ကရူၢ်လီၢ်လံၤတဂၤနီၤ ဘၣ်ဆၣ်သနာ်က့ဃုထၢဝဲဒၣ် လၢကဟဲက့ၤလီၤကဒါဝဲဒၣ် ခိၣ်နၢ်လၢဟီၣ်ကဝီၤတကပၤ, ပမ့ၢ်ကွၢ်က့ၤ နကကဲဘျီၣ်ကရူၢ်တဂၤ စီၤစီၤတဂၤဒီး နကဲတၢ်ဂုၤထီၣ်သီထီၣ်ကရူၢ်တဂၤန့ၣ် အသၣ်ဒၣ်ခီ, နီၢ်သၣ်ဖးဒိၣ်, နလီၢ်နလၤန ကျိၣ်စ့လၢနကပၢပြး စ့တယာ်သ့ၣ်တဖၣ်အါနီၢ်မ့ၢ်ဒၣ်နကလဲၤကဲစီၤစီၤဒံး ပကတဲမးဒ်န့ၣ်နီၤ. အဃိသတးဒီး တမံၤဂ့ၤတမံၤဂ့ၤ အဝဲသ့ၣ်အိၣ်ဒီးတၢ်ပာ်သးလၢကမၤလဲၤထီၣ်လဲၤထီဟီၣ်ကဝီၤ, တဲဝဲဒၣ် သးဘၣ်ဒိဘၣ်ထံးဒီးသးပှၤနာ်က့ တဘၣ်တၢ်နီတမံၤဘၣ် တဲဝဲဒၣ်, သးသးတဟးဂီၤဘၣ်, ဒီးလဲၤဝဲတုၤလၢတၢ်ဆဲးလီၤမံၤအလီၢ် ကစီဒီဒီးလဲၤတီဝဲဒၣ်ဒီး ပကိးလၢကညီကျိာ်န့ၣ် สมาชิก อบต. နီၤ, လၢပထူထါနံလၢ คลองสาม တၢ်လီၢ်တၢ်ကျဲန့ၣ် အဝဲန့ၣ်ကဲကရူၢ် တၢ်ဂုၤထီၣ်သီထီၣ်နီၤ, တကရူၢ်တကရူၢ်န့ၣ် အဝဲသ့ၣ်အိၣ်ဒီး member သ့ၣ်တဖၣ်ဒီးအိၣ်ဒီးအနဲၣ်ရွဲၣ် ပကိးလၢ นายก နီၤ. ဒီး တၢ်မၤတဘျီညါအံၤန့ၣ် အဝဲဒၣ်ပာ်ဖျါထီၣ်ဝဲဒၣ်လၢ အဲၣ်ဒိးမၤစၢၤက့ၤကမျၢၢ်သ့ၣ်တဖၣ်, မ့ၣ်အူကဲၤဒီး တဘၣ်ဃီဒံးဘၣ်လၢခူပူၤဝ့ၢ်ပူၤလၢအအိၣ်တၢ်လီၢ်န့ၣ် နအိၣ်လၢဝ့ၢ်ဘီကိးပူၤနီၤ, ဘၣ်ဆၣ်လၢတၢ်ချၢတစဲးဖိ, အဲၣ်ဒိးကၠီထီထီၣ်ဝဲပတီၢ်လၢက ဒုးထီၣ်ဝဲဒၣ်လၢ အဝဲ เทศบาล နီၤ, မ့မ့ၢ် เทศบาล ဒီးဂ့ၤထီၣ်တစဲးဖိ ဒီးခံမံၤတမံၤန့ၣ် CCTV ကဘၣ်အိၣ်ဝဲကတၢၢ်တၢၢ်ကျဲလၢဟီၣ်ကဝီၤန့ၣ် ဘၣ်ဆၣ်တအိၣ်ဒံးဘၣ်. အဝဲဒၣ်ကမ့ၢ်ကဲဘၣ်ဝဲဒၣ်န့ၣ် ကပာ်လီၤဝဲခဲလၢာ်ခဲဆ့လီၤ. အဝဲန့ၣ်မ့ၢ်တၢ်ဆိကမိၣ်လၢအဂ့ၤစ့ၢ်ကီးန့ၣ်လီၤ. အဝဲဒၣ်မ့ၢ်ပှၤဝဲဒၣ်လၢနုာ်လီၤဝဲဒၣ် ကခီၣ်ယွဲသးလၢ ภูมิใจไทย အဖါတံၢ်အဖီလာ်မး ပကတဲမးဒ်န့ၣ်, အဝဲမ့ၢ် การเมือง ကၠီတဲကိးဝဲ การเมือง နီၤ, မ့ၢ်ဝဲဒၣ်ထံရူၢ်ကီၢ်သဲးလၢအပြၢလီၤသးလၢမုၢ်မဆါတနံၤညါအံၤ, ယဲဒၣ်ယတဲတၢ်ကစီၣ်တဲလီၤ, ပဲာ်ထံနီၤဖးတဲလီၤ, ပကိးဝဲ วิเคราะห์ข่าวการเมือง ဒီးယဘၣ်တဲ, ဒ်သိးလၢဒီပုၢ်ဝဲၢ်ကညီဖိသ့ၣ်တဖၣ် ကနၢ်ပၢၢ်လၢ ယ FC လၢကွၢ်ယၤသ့ၣ်တဖၣ် ကသ့ၣ်ညါတၢ်အိၣ်သးခဲလၢာ်ခဲဆ့ ဘၣ်တခါခါတၢ်ကစီၣ်ကွဲးဝဲယိယိဖိနာ်က့ အတမ့ၢ်ယိယိဘၣ်လၢအကိညါပူၤန့ၣ် အအိၣ်ဒ့က့ၣ်ဒ့ဒၢဒီဒူၣ်ဒီထၢလီၤ. အဃိသတးန့ၣ် ပမ့ၢ်နၢ်ပၢၢ်ဒီး ပအဲၣ်ဒိးဟဲတဲဂုာ်ဒီပုၢ်ဝဲၢ်ကညီဖိနီၤ, ခါအံၤပှၤသူၣ်ထီၣ်ဝဲတၢ် ကၠီၤမုၢ်ဂၤကလုာ်ကလုာ်, တုၤလၢပလဲၤကွၢ်လၢ หาดใหญ่ နီၤ, လၢယတဲတဘျီလံလၢ ထံထီၣ်အါအါဂီၢ်ဂီၢ်န့ၣ် ပှၤတနီၤထီဒါသုး, ပှၤတနီၤအဲၣ်သုး ပှၤတနီၤနီၤအဲၣ်ပဒိၣ်တသ့ၣ်ညါက့ဘၣ်, ခွံခွးကယၢ်ပာ်လၢတၢ်ဂုာ်လိာ်သးပတီၢ်အံၤ, တုၤမ့ၢ်လၢကဲဘၣ်တစုန့ၣ်မ့ၢ် အကမၤဝဲဒ်သိးအပာ်ဖျါထီၣ်သးဖဲ လိၣ်ဘၣ်ကဲဝဲဆၢကတီၢ်က့ဧါန့ၣ် ဘၣ်ခိးကွၢ်ဒ်န့ၣ်လီၤ. ကတဲမၤပှဲၤန့ၣ်လီၤနီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.